အံၤမတၤတၢ်ကိးမူဝဲလဲၣ်, ဝ့ၢ်, ဝ့ၢ်မတၤတၢ်ကိးမူလီၤ, ဝ့ၢ်မတၤ, ဝ့ၢ်, ဝ့ၢ်, တဝီသးပှၢ်, တဝီသးပှၢ်, စံးလီၤတၢ်ဖိ စံးလီၤတၢ်ဖိ တၢ်ကဲထီၣ်သးလံ, အန့ၣ်နစံးနီၢ်ကီၢ်မ့ၢ်ဝဲလဲၣ်, နစံးနီၢ်ကီၢ်ဒီး, ဒီးနကွၢ်ယဲၢ် တဂီၤညါအိၣ်လၢယိၤဆံးမံသးကစၢ်နီၢ်ကီၢ်နီၤ, ယိၤဆံးမံသး, အကဲလၢယိၤဆံးမံသးဒီးလီၤလံ, ကစၢ်ကွၢ်ထံလီၤယၤန့ၣ်, ပှၤသရၣ်သရၣ်, တခါအံၤလၢတကိးန့ၣ် ကဲ နဘၣ်ကဲသဝီသးပှၢ်, ယကဲသဝီသးပှၢ်ဒီး, သဝီသးပှၢ်နဘၣ်ဟ့ၣ်လီၤ, တၢ်ကလုၢ်မး, preparation န့ၣ်ခဲလၢာ်လီၤ, အဒြး, ဒြး, ပှၤကွၢ်လီၤတၢ်ဒီဒူၣ်နီၤ, ကွၢ်ဝဲပှၤကွၢ်တဂၤအိၣ်, တၢ်တကလီၢ်ဘျဲၣ် ပှၤကွၢ်တကလီၢ်ဘျဲၣ်, နၣ်ရံၣ်ဘျဲၣ်အခီပညီလီၤန့ၣ်, full head လီၤပှၤ, ကွၢ်, တဂီၤညါပအိၣ်ဒီးယိၤဆံးမံသးကစၢ်လီၤမးနီၤ, ယသဝီသးပှၢ်နီၤ, ယဃိဒီးလဲၤလံလဲၤလံ ယဆီၣ်လီၤတ့ၢ်အီၤယဃု, အီၤဒီးတုၤလၢထံကျိပူၤဒီး, ကၠိဒီး ယသိပှၤကၠိဝါလီၤ, ဖိလၢဟဲဒီယံၤမးက့ၤဒီး, လၢခါပှၤဒိၣ်နီၢ်မတၤလီၤ, လူကထဲမး လူကထဲမး ပှၤစံးပယီၤလၢလူကထဲမး, အဒိၣ်စဲက့ၤနၤ, လူစဲက့ၤန့ၣ် လါဆဲ ပှၤစံးက့ၤစဲ, ခီဒ်ဒိၣ်ဆံလီၤဒီး, ဒီး, ယီၤပူလီၤသးကနၤနီၤ, ယကွၢ်မးတသ့လီၤ, အမၤတကဲဖိလၢ, ကၠီညါတကဲဖိလၢ ကၠီညါလၢကန့ၣ်, အန့ၣ်ဝဲဒီးစဲက့ၤလၢခီဒ်ဒိၣ်ဆံလီၤနီၤ, မီစဲက့ၤန့ၣ်လီၤနံၤ, ညါဝဲဒီး, တဂီၤညါပအိၣ်ဒီး, ယိၤဆံးမံသးနီၤ, တၢ်ဂီၤမူပူၤန့ၣ်ပှဲၤကလးလဲၣ်, ဖဲမုၢ်တကိးန့ၣ် 5,000 ဘျဲၣ်နီၤ, 5,000 ဘျဲၣ် ခဲပအိၣ်လၢ bank မးတကိး, ပအိၣ်ယိၤဆံးမံသးဝဲခဲထံၣ်ဒီးယကံမူက့ၤလၢအမၤ, တၢ်ဂီၤမူခဲန့ၣ်မး, ပအိၣ်လၢ bank, ဆ့ၣ်နီၤလီၤကမၣ်လၢဒီး, လၢအိၣ်တၢ်ဝါ, မ့ၢ်အိၣ်လၢတၢ်ဝါဝါ, ဒီးတၢ်ပာ်လၢပှၤဟဲဒုးခဲ, ပှၤစံတဂ့ၤခီၣ်တဂ့ၤဘၣ် ပှၤသးပှၢ်တဲ, နခီၣ်ဒိၣ်ဆံမး, ဆ့ၣ်နီၤဝဲလၢတၢ်မဲာ်ညါဒံးဧါ, နုာ်လီၤလၢဘျဲၣ်ယၤ, နလဲၤကမၣ်, နဟါ, ပှၤကဲခိၣ်မူဒီးထီၣ်တၢ်လီၤ, တဲတၢ်သီၣ်ဒိၣ်ဘၣ်, ယတဲနၤ နလဲၤအ့ၣ်သးကမၣ်တဲနၤ, မၤလၢတၢ်ကရံၣ်ဖဲန့ၣ်, အန့ၣ်ဟဲဒုးခဲလီၤ, လၢပှၤပိာ်မုၣ် ယိၤဖုပှၢ်တဂၤ ဟဲလဲၤထီၣ်ကမၣ်ဝဲဒၣ်ဃဲ, တၢ်ခဲန့ၣ် ပှၤလဲၤဒၣ် ယိၤဖုပှၢ်ဆံးဆါဖုသီၣ်ဒိၣ်တဂၤ သီၣ်ဒိၣ်န့ၣ်ဘိၣ်ဆံးဆါသီၣ်